ခဲအံၤန့ၣ် ဖုအဲၣ်ဒိးတဲဘၣ်သုဒ်လီၤ. အိးထီၣ်သုမဲာ်သးသရဲ ဒီးသုကနၢ်ဟူဘၣ် ဖံကျၢ်တိၢ်အထါသးဝံၣ်တယုၢ် ဘၣ်ဃးလၢခီၣ်ဒုၣ်ဒၢ မ့ၢ်ဝံၤဒီး ဖုကျၢ်တိၢ်ကတဲရှဲန့ၢ်သုလၢဘၣ်ဃးခီၣ်ဒုၣ်ဒၢအစိၤ အတၢ်သိၣ်တၢ်သီတၢ်ဘျၢတစဲးဖိန့ၣ်မ့ၢ်ဒ်အံၤလီၤ. ဟါလၢအဂ့ၤ, နံၤလၢအဂ့ၤ, အိၣ်ဆူၣ်အိၣ်ချ့, ဘၣ်ဆိၣ်ဂ့ၤဆိၣ်ဝါကိးဂၤဒဲး. ဖိသ့ၣ်လံၤသ့ၣ်ဧၢ, ဖုအဲၣ်ဒိးတဲဘၣ်ဖိလံၤဒ်လီၤ. ဘၣ်ဃးထါသးဝံၣ်တယုၢ်အံၤန့ၣ် တဲဘၣ်ပှၤလၢခီၣ်ဒုၣ်ဒၢဒီပုၢ်ဝဲၢ်ခဲလၢာ်ခဲလၢာ်ဒ်လုၢ်ဖိထါဖိအသိးန့ၣ်လီၤ. လၢတၢ်ဂ့ၢ်မနုၤလၢပဘၣ်ကိးလီၤသးလၢဒီပုၢ်ဝဲၢ်ခဲလၢာ်လဲၣ်. ဒ်ဖုတဲတ့ၢ်လၢထါအသိးန့ၣ် ခီၣ်ဒုၣ်ဒၢအစိၤန့ၣ် ကယဲၢ်ပှၤပိာ်မုၣ်န့ၣ် အမံၤမ့ၢ်နီၢ်ခဲလၢာ်လီၤ. ဒီးမ့မ့ၢ်ကယဲၢ်ပိာ်ခွါတဖၣ်စ့ၢ်ကီး အမံၤမ့ၢ်ကၠီခဲလၢာ်လီၤ. လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး ဒီးကဲဝဲဒီပုၢ်ဝဲၢ်ခဲလၢာ်, ပိာ်မုၣ်န့ၣ်ဒီပုၢ်ဝဲၢ်ခဲလၢာ်, ပိာ်ခွါန့ၣ်ဒီပုၢ်ဝဲၢ်ခဲလၢာ်လီၤ. ခီဖျိလၢမံၤတယုၢ်ဃီလီၤ. ကၠီဒ်သိးသိး နီၢ်ဒ်သိးသိး တုၤလၢခီၣ်ဒုၣ်ဒၢအစိၤကတၢၢ်ကွံာ်ဒီး ဝံဖံနီၢ်ဖျီက့ၤပှၤပိာ်မုၣ်ဒီးပှၤပိာ်ခွါတဘျီန့ၣ် ခီၣ်ဒုၣ်ဒၢန့ၣ် အစိၤကတၢၢ်ကွံာ်ဝဲဒၣ်ဒီး ကဲထီၣ်က့ၤလၢ ပှၤအိၣ်ဖျဲၣ်ထီၣ်, ဒီးတုၤလၢပှၤအိၣ်ဖျဲၣ်ထီၣ်ဘျီန့ၣ် အိၣ်ဒီးအမိၢ်လီၤဆီအပၢ်လီၤဆီ, ဒီးအမံၤစ့ၢ်ကီးလီၤဆီထီၣ်ဝဲဒၣ်န့ၣ်လီၤ. ဒီးဟံးန့ၢ်ဝဲဒၣ်မံၤလၢနီၢ် မ့မ့ၢ်ဒ်သိး အဝဲၢ်ကိဒီး ဘၣ်တၢ်ကိးလၢ နီၢ်ဂ့ၤ, ဒီးအမိၢ်အပၢ်စ့ၢ်ကီး ဘၣ်တၢ်ကိးက့ၤနီၢ်ဂ့ၤမိၢ်နီၢ်ဂ့ၤပၢ် ဒ်န့ၣ်, အဖိအဝဲၢ်ကိမ့မ့ၢ်ပိာ်ခွါဒီး အမံၤမ့မ့ၢ်လၢ ကၠီဝါဒီး ဘၣ်တၢ်ကိးက့ၤအီၤလၢကၠီဝါမိၢ်ကၠီဝါပၢ် ဒ်န့ၣ်, ဒ်န့ၣ်အသိးန့ၣ်ဒီး မံၤလၢခံကတၢၢ်လၢဖုအီၤန့ၣ် အဖိမုၣ်မ့ၢ်ထီၣ်ပှၢ်ဒီး အဖိမုၣ်မ့ၢ်အိၣ်ထီၣ်ကဒီးတဘျီန့ၣ် အဖိမုၣ်ဂၤန့ၣ် ကဲထီၣ်ကဒီးတၢ်မိၢ်ဒီး မ့မ့ၢ်အမိၢ်တဂၤန့ၣ် ကဲထီၣ်က့ၤကဒီးတၢ်ဖံ. လၢတၢ်န့ၣ်အဃိန့ၣ်ဒီး အဖိမုၣ်မ့ၢ်ကိးန့ၣ်က့ၤ အဖိဝဲၢ်ကိအမံၤလၢ ကၠီလီအဲၣ်ဒီး အဝဲကဲထီၣ်က့ၤဝဲကၠီလီအဲၣ်ဖံန့ၣ်လီၤ. ဒ်န့ၣ်အဃိဒီး မံၤလၢထီၣ်ပှဲၤထီၣ်က့ၤဝဲဒၣ်သၢယုၢ်န့ၣ် လၢအမုၣ်ကနီၤအမံၤတယုၢ် ဒီးလၢအဖိသၣ်ခွါအမံၤတယုၢ်, ဒီးတုၤလၢတၢ်မိၢ်တၢ်ပၢ်ဘျီန့ၣ် အမ့မ့ၢ်နီၢ်ဝါပၢ်ဒီး အမါကဲနီၢ်ဝါမိၢ်, ဒီးတုၤလၢအမ့ၢ်ကဲထီၣ်တၢ်ဖုဘျီဒီး မ့ၢ်ကဲဝဲဒၣ် နီၢ်ဃံလၤဖုဘီဒီး အမါကဲနီၢ်ဃံလၤဖံ ကဲန့ၣ်. အဃိန့ၣ်ဒီး အဃိန့ၣ် ပှၤကညီလၢပှၤပာ်လုၢ်ပာ်ပှ့ၤ လၢတၢ်ဂ့ၢ်ဒ်န့ၣ်အသိးဒီးစံးဝဲဒၣ်လၢ ပှၤတဂၤလၢအမံၤမ့ၢ်လၢပှဲၤဒၣ်သၢယိၤန့ၣ် မ့ၢ်ပှၤလၢအကၢမှံကၢပှၤဝဲဒၣ် အဖီခိၣ်ကိးတသ့လၢၤဘၣ်. အမံၤဒိၣ်တုာ်ထီတုာ်ဝဲဒၣ်တုၤလၢဖံဒီးဖုဖဲန့ၣ်လီၤ. ဒ်န့ၣ်အသိးန့ၣ်ဒီး အဝဲ ပဝဲလၢပှၤကညီမံၤလၤသးကပီၤန့ၣ် ဘၣ်တၢ်ပာ်ပနီၣ်လၢသၢယိၤ လၢဖံဖုန့ၣ်လီၤ. ဒီးတုၤလၢ ပှၤတနီၤနီၤကၢမှံကၢပှၤအါန့ၢ်ဒိၣ်န့ၢ်န့ၣ်န့ၣ်ဒီး ချုးန့ၢ်အလံၤဝံၤ ချုးန့ၢ်ကဒီးအလၤ, ဒီးချုးန့ၢ်အလၤဝံၤန့ၣ် ကချုးန့ၢ်ကဒီးအလိၤ. အဃိန့ၣ်ဒ်န့ၣ်အသိးဒီး ပှၤသ့ၣ်တဖၣ်န့ၣ် အလၤမ့ၢ်ဂ့ၤ အတၢ်ကိးလၢဖံလီၤ. အလိၤမ့ၢ်ဂ့ၤ အတၢ်ကိးလၢဖံလီၤ. ဖုလီၤ ကိးဒ်န့ၣ်လီၤ. အလံၤကိးလၢဖု, အလၤကိးလၢဖု, အလိၤကိးလၢဖုလီၤ. ကိးဝဲအဂၤကိးဝဲတဘၣ်လၢၤ. မံၤဝဲန့ၣ်န့ၣ် မ့ၢ်မံၤလုၢ်ဒိၣ်ပှ့ၤဒိၣ် လၢပှၤကညီဖိတကလုာ်အံၤ ဘၣ်တၢ်ပာ်ဒိၣ်မံၤလၤသးကပီၤ ဒိၣ်တုာ်ထီတုာ်ဝဲဒၣ်တုၤလၢဖံဒီးဖုန့ၣ်လီၤ. အဃိဒီးဖုကတဲထံၣ်အံၤလီၤ. ဒီးလၢမုၢ်နံၤကဟဲဆူညါစ့ၢ်ကီးဒီးဖု အဲၣ်ဒိးတဲဒံးဘၣ်ဃးပှၤကညီအတၢ်စံၣ်စိၤတဲစိၤအလုၢ်အထါဒီး တၢ်ပိာ်တၢ်ဃဲၤဒီးဝံအကလုၢ်ကထါအိၣ်ဒံးဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးဒ်သိးပှၤကညီအတၢ်လိၣ်ထီၣ်ဖးထီၣ်မုၢ်ဃါဒီးပှၤကညီအဂ့ၢ်စ့ၢ်ကီး ဆူမဲာ်ညါဖုကတဲဝဲန့ၣ်လီၤ. ဒီးဖုဆၢမုၢ်လၢ်လၢသုကနၣ်မ့မ့ၢ်ဒီး ဟ့ၣ်ဂံၢ်ဟ့ၣ်ဘါဖုနီၤ, ဖုမ့ၢ်တကျၢၤတကျါဘၣ်ဆၣ်နာ်က့ဒီး တၢ်လၢဖုသ့ၣ်ညါဖုအဲၣ်ဒိးတဲပာ်တ့ၢ်န့ၢ်က့ၤဖိလံၤပှၤသူၣ်ဘီၣ်သးစၢ်သ့ၣ်တဖၣ် ဖုပာ်လုၢ်ပာ်ပှ့ၤကိးဒံကိးနီၢ်ဂၤဒဲးလၢခံကတၢၢ် ဖုသးအိၣ်ဆၢဂ့ၤဆၢဝါဘၣ်က့ၤပှၤလၢဒိကနၣ်တၢ်လၢကီၢ်ပူၤကီၢ်ချၢထံလီၢ်ကီၢ်ပူၤ လၢအဒိၣ်တဂၤပၢၢ်လၢအဆံးတဂၤ, မ်သုကဘၣ်မုာ်ဘၣ်ခုၣ်ဘၣ်ဆိၣ်ဂ့ၤဆိၣ်ဝါလၢဖုအတၢ်ဆိၣ်ဂ့ၤ လီၤကဒုးမုာ်ဘၣ်သုကိးဒံကိးနီၢ်ဂၤဒဲးဘၣ်တက့ၢ်. တၢ်ဘျုး.